နလဲၣ် အခါကီးဒီးတမံၤတလၢဒီး တၢ်သူပျီ တၢ်သူပျီ ပဟဲ ပကဟဲတုၤဝဲဒၣ် ပတၢ်အိၣ်ဖှိၣ်သရၣ်အဘုနီၤ, ပကဟဲတုၤအဘု ပှၤထဲးပၠိနီၤ, အီတၢ်ခံဟဲတုၤလံယၤ ပှၤထဲးပၠိလံ ပိာ်မုၣ်ပိာ်ခွါထဲးပၠိခဲလၢာ်လီၤန့ၣ်, ပိာ်မုၣ်ပိာ်ခွါလၢထဲးပၠိလီၤ, ပဝဲထဲးပၠိ ပဝဲထဲးပၠိနီၤ, ယအိၣ်ဒီးယတၢ်အိၣ်ဖှိၣ်ဖိ အသးစၢ် ယကနၣ်သူၣ်ဘုဖိအပှဲၤ ခါန့ၣ်ပှၤသူၣ်ဘု ဒီးဘ့လၢပှၤသူၣ်ဘုလၢပှၤပိာ်မုၣ်အခါ သူၣ်ဘုအိၣ်ထဲအပိာ်ခွါ အပိာ်မုၣ်ကျါအိၣ်တဂၤခံဂၤဒီး တၢ်သူၣ်ဘုချ့ဂ့ၤ သူၣ်ဘု နပှၤသူၣ်ဘုဖိနီၤ, သူၣ်ဘုဖိ, ဖဲန့ၣ်ဖဲန့ၣ်ပှၤထဲးပၠိ ဟဲခဲတဂၤ ပှၤဟဲတစိာ်ဒံးဘၣ်နီၤ, ပှၤဟဲမ့ၢ်စိာ်န့ၣ် ပှၤအိၣ်ဒီးဒုး လၢတၢ်သူလၢကျဲ တၢ်သူလၢကျဲ မ့ၢ်သူၣ်ဘုဝံၤလံ တခီ ခံခီ သၢခီ လွံၢ်ခီလံ သူဝဲဒၣ်ယဲၢ်ခီတခီ, သူၣ်ဘုပှၤထဲးပၠိအါမး, ထဲးပၠိအါ သူၣ်ဘုကၢ် မ့ၢ်မၤပျီဒီးခီဘိခိၣ်နီၤ, သရၣ်တၢ်မူဒိၣ်, ဝဲဟးမၤပျီန့ၣ်ဒီးပညါခီဘိခိၣ်, တဲမ့ၢ်သူၣ်ဘုဝံၤလံလွံၢ်ခီလံ. ဝံၤလီၤဖဲဟဲတုၤလံယၤ, မူခိၣ်စူၤ, ဟဲက့ၤထီဘိတုၤလံ, အိၣ်တ့ၢ်ကလါခံခီလီၤနီၤ, ခံခီန့ၣ်ခါဝံၤလံတကဲးတကဲးသၢခီ, အန့ၣ်ခံခီန့ၣ်ဝံၤတဝီလံ, ပှၤတမ့ၢ်အိၣ်တ့ၢ်သၢခီန့ၣ် လွံၢ်ခီန့ၣ် ကဟဲက့ၤတုၤလီၤလံ, ကဲတုၤလီၤလံတဂၤ, ဒီးမူခိၣ်ဘ့ၣ်, မူခိၣ်ဘ့ၣ်မ့ၢ်တစူၤန့ၣ်နသူၣ်ပျီဧါ ဒ်အကြံဘၣ်, သူၣ်လီၤတခီတဂၤလီၤန့ၣ်, လၢနခါအိၣ်အါတလဲၣ်နီၤ, မ့ၢ်ဒ်သိးဘ့လးန့ၣ်, ဒ်သိးအံၤဘၣ်န့ၣ် အသူၣ်လီၤဒီးခံဂၤလီၤ, လဲၤဖးထီလီၤဒံး, သူၣ်ဖးဝဲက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 ဲ, ဖျဲးရၣ် မ့ၢ်တၢ်ကျါန့ၣ် တၢ်သူၣ်ဝဲမီကိၢ်ဝံၤလီၤ, သူၣ်ဖးဘုနီၤ တဲနၤ မၤဂီၤလီၤယဲ တဲတဲတဲ လၢဘၣ်ဘၣ်က့ၤယါပၠးက့ၤဒီး တဲတဲတဲ လၢဘၣ်က့ၤတဲတဲ ဆဲးကါခီဒ်န့ၣ်ရဲၣ်, တနံၤတနံၤအသူၣ်ဘု မ့ၢ်ဒံးခါသူၣ်ဝဲအဂၤတဆံ မီကိၢ်လၢ မူခိၣ် လၢကဟီဒံး, ပသူၣ်ဘုန့ၣ် ခီန့ၣ် ပှၤသူၣ်ဝဲဒၣ် တၢ်ဖိသရၣ်အဘု, ညဲဝံၤကဲလီၤလၢညဲထံဒဲး, ဒီးန့ၣ် တဒ့ညါကပိာ်, ဘီတဘၣ်ဒီးချီ ဘီညဲထံ, ညဲထံလၢတမံၤညဲဝံၤလၢမံၤ မ့ၢ်ဆူ မ့ၢ်ဆူ အမ့ၢ်ဆူ အမ့ၢ်အါနီၤ. အဝဲလဲၤတ့ၢ်သး, အိၣ်ဒံး, ကလၢအမ့ၢ်ဆ့နၤ ခဲကခဲကဘၣ်တၢ်ပူၤနီၤ. တၢ်ကပီၤ တၢ်ကပီၤ. မ့ၢ်ပလဲၤတဲသု ပၣ်တံၣ်ဖိတဲ လဲၤတီၣ်ထီၣ်လၢလဲၤကိးလၢထံမီၤ သုခိၣ်သ့ၣ် လၢလဲၤ ပလဲၤပဲဒ့ဖိဘံၣ်ခုၣ်ခီန့ၣ် အန့ၣ်တီၣ်ထီၣ်လီၤဘၣ် အန့ၣ် ညၣ်ဖးဆူမီၤခံ သုထိၣ်ခံနၤခံ ပှၤလဲၤထိၣ်ခံ လဲၤလူလီၤညါတဖီဘၣ် တၢ်ကပီၤ ပီၤနီၤ. မ့ၢ်အိၣ်ဒံး တလီၤကၢဒံးဘၣ် လၢနကျါမ့ၢ်ဝံၤလၢာ်လံဧါ, မ့ၢ်တတီၤတတဲလၢ အိ မူခိၣ်စူၤနီၤ ပှၤတူၢ်ဘုဟဲက့ၤ တူၢ်ဝံၤလၢအခီၣ် 10 လံ, ပတုၤက့ၤလီၤခွံခီၣ်လီၤ, ခွံခီၣ်လီၤ. ဟဲက့ၤတူၢ်ဝံၤအခီၣ် 10 အိၣ်ဒံးခွံခီၣ်မး, ကါကဒီးမိၢ်ကါတဘ့ၣ်တဘ့ၣ်. နမ့ၢ်တဒ့ဖးပဲထၢၣ်ဂီၤဒ့ လၢတ့လၢဘျးလီၤဂာ်လၢကီးလၢ တဒ့အဘျးလၢဒ့ပူၤ. တဲဝဲဒၣ်ဒိတၢ်ဂီၤမ့ၢ်ဆူၣ်ဒီး သရၣ်ဖးပစၢ်ပၢ် ပှၤအံၤပှၤကစၢ်ခိၣ်တူၢ်ဘုနီၤ, တူၢ်ဘုန့ၣ် ခိၣ်ကဲခံ ခံကဲခိၣ်ကွၢ်ပှၤဒီးသု အိၣ်တ့ၢ်က့ၤလၢခံခီၣ်လီၤ, အိၣ်တ့ၢ်က့ၤလၢခံခီၣ်လီၤ. အိၣ်တ့ၢ်က့ၤလၢဒီးခံခီၣ် မၤရီပူၤန့ၣ်က့ၤကွၢ်ထီၣ်ဒီးလံ ကွၢ်ထီၣ်ဒီး အိၣ်တ့ၢ်က့ၤလၢခံခီၣ်, ပှၤမ့ၢ်တတဲပှၤဟဲတူၢ်ဘု ပကဝံၤလံ အိၣ်တ့ၢ်ခံခီၣ်လီၤ. ဘူးကဝံၤလံ ဘူးကဝံၤလံ. အဖျါကဒုကသ့ၣ်. ကွၢ်တၢ်လၢတဘျီသရၣ်တမုၢ်ဒိၣ်, ဖဲန့ၣ်တူၢ်ဘူဝံၤလံ ပှၤတူၢ်ဝဲန့ၣ် တၢ်ဖိသရၣ်စဲနီၤ, သရၣ်တၢ်မုၢ်ဒိၣ်, တူၢ်ဘူကနၣ်ဒီး ဘုဒၣ်မနုၤ, ဘုကနတူၢ်အကပျီမး ဖံဖံဖိဖံဖိ, ပျီနီၤ, ဒီးပှၤဖဲကတူၢ်အဘုအိၣ်ထဲအပိာ်ခွါဒီး, ဟါ တၢ် မုၢ်ခစူၤတၢ်အၢၣ်ဝဲကဒုတဲ, အယဖိညၣ် မ့ၢ်ဒၣ်ပှ့ၤန့ၣ် ယဖိတဖျၢၣ်ဧါ, အကဒုန့ၣ် အဖးတရှဲဘၣ်န့ၣ် ဒီးပတအီၣ်ထီၣ်လၢမ့ၢ်, ပှၤတူၢ်ဝံၤလံ တူၢ်ဝံၤဘၣ်က့ၤ က့ၤဂၤပူၤဂၤပူၤ, က့ၤဂၤပူၤဂၤပူၤလံ ဝံၤလံနီၤ ချ့လီၤနီၤ, ပှၤတၢ်က့ၤတူၢ်ယၤနတနၤ, နမူဘၣ်, ခဲတနၣ်ရံၣ်ဧါ, တနၣ်ရံၣ်, တနၣ်ရံၣ်တၢ်ဝံၤလီၤနီၤ သုအိၣ်ပှဲၤ, မ့ၢ်တနၣ်ရံၣ် တနၣ်ရံၣ်ကျီ ဒီးနတူၢ်ဘုဒၣ်နကၢ်တဘျုးလၢနကံၢ်ဒုၣ်ဖျၢၣ်ခိၣ်ဂၤဘၣ်မ့ၢ်ဂၤ, တၢ်, ညီတနၤမၤလၢလီၤတဂ့ၤ ဒီးန့ၣ်တဲတဲလီၤနတမုၢ်တခွါကျါလံဧါ, ဒီးကမ့ၢ်နတဃ့ဘၣ်သ့, ဒီးနတဲနဃ့တၢ်မၤစၢၤတသးကညီၤနၤနီၤ, ကွၢ်လၢနဘၣ်ဃုန့ၢ်လၢတံနီၤအပၢ်ဂၤ, တံနီၤအပၢ် ကနံၤလီၤလဲၣ်လၢ, အညါမးတတူၢ်လိာ်လၢ နီၤ ပှၤဟဲက့ၤသူၣ်ဝဲဒၣ် ပှၤပၢကၠိအခုၣ်နီၤ ပှၤပၢကၠိအစံး, ပှၤပၢကၠိနီၢ်မူပၢ်ခုၣ်, အဒ့ကိးမုၢ်သူၣ်အတၢ်မၤကဲတခါန့ၣ်နၤ, ဒီးသုဟဲက့ၤသူၣ်လီၤမုၢ်ကီၢ် သုဒၣ်ဝံၤသၢခီလံ, ဝံၤသုဖျဲးရၤလီၤ, သုဖျဲးရၤလဲၣ်, အတၢ်အိၣ်လီၤပှဲၤလီၤယၤ တၢ်သးလၢာ်ဒီး, ဒီးနကျါထဲဒီဒူၣ်လီၤပျိလီၤဒီး, အမ့ၢ်ဟဲက့ၤသူၣ်တဂၤတဘီတဂၤတဘီလၢာ်လီၤ. အဘၣ်မနုၤလဲၣ်, ဘၣ်ဟဲဒိးန့ၢ်နၤတၢ်ဂီၤနၤ, ဘၣ်ဒိလီၤကိးဂၤဒဲး, ဒီးတၢ်ဒိးန့ၢ်လီၤ, ဒ့ဖိ, တၢ်ဒ့ဖိတမ့ၢ်ဧါ, အဂၤမတၤလီၤ, ယဲ, ဒီးတကိးဆၢယၤဘၣ်လီၤ, ယဆိကမိၣ်တၢ်ဘီဘံၣ်အိၣ်တ့ၢ်မ့ၢ်ကီးဘံၣ်နတၢ်တမ့ၢ်ဧါ, ယကွၢ်လၢအတံၢ်န့ၣ်နသူၣ်ဘုဂ့ၤဒၣ်နီၤ နတၢ်ဘျၢတဟါ နတၢ်လီၤဘျၢတဟါဒဲး, အဘၣ်လဲၤပျဲန့ၣ်ဒီးကီၤလၤဝဲ ပမံလၢကီၤလၤတအိၣ်ဝဲဒၣ်, ကွၢ်လၢ ပှၤယဲထံၣ်ဘူးအပှၤသူၣ်ဘုန့ၣ်စံးလီၤအသးတဂၤတဂၤနီၤ, ကွၢ်လၢပှၤသူၣ်ဘုလၢခါ, ကနၣ်, အခိၣ်ကဲအခံ အခံကဲအခိၣ် လၢအကပၤတနီၤ ဒီး နဲလီၤဒီးအခံတနီၤ အကပၤတနီၤ, ကနၣ်လီၤမးန့ၣ်, တဝံၤလံခီလီၤလံ, အိၣ်တ့ၢ်လီၤတခီခံခီသၢခီ, လွံၢ်ခီယဲၢ်ခီဃုခီအခါဆံလီၤဒဲး, အက့ၢ်ကီးဖိလီၤ, အနၢ်ဒိၣ်ဧါ, နဖိ, နဖိကွၢ်လၢတဘျီဘၣ်, တဲနၤထီၣ်ကၠိ ထီၣ်ကၠိ, နတထီၣ်ကၠိဘၣ်နမၤဟးသူၣ်အဘုန့ၣ်, ဒီးတၢ်ကျါအံၤသရၣ်မုၣ်ဒီး, ထဲသရၣ်မုၣ်လၢလဲၤဘၣ်ဘၣ်သူၣ်အဘုယၤ, အတံၢ်န့ၣ် ပှၤတီၢ်ဆံ, ပှၤတီၢ်ပှဲၤဆံအပၢ်လဲၣ်, တဲတဘီ, နဖိဖျိဒီးတီၢ်ဆံပှဲၤဂၤလဲၣ်. ခံဂၤသၢဂၤလွံၢ်ဂၤ တီၢ်လွံၢ်ဆံအပၢ်နီၤမ့ၢ်ဒဲး, နကလဲၤတံၢ်ဆၢန့ၣ်ပၢ်, တံၢ်ဆၢန့ၣ်ပၢ်န့ၣ် ယူဘုချံမး, န့ၣ်နခါပှၤထဲပျိအဖှဲး ပှၤထဲပျိအဖှဲး. တၢ်က့ၤထီၣ်လံ, ပှၤယၤပှၤထဲပျိဖှဲး. ကွၢ်တံၢ်ဆၢန့ၣ်ပၢ်, တံၢ်ဆၢန့ၣ်ပၢ်, နဝံဘုမၤရၣ်လဲၣ်. ပှၤပဲၤကၠိကစၢ်က့ၤထီၣ်ဒံး, ယဒ့ၣ်ခါအိၣ်ရၣ်ထု. ကပှၤထဲပျိဖိဒီးန့ၣ် အဘၣ်လီၤဟီၣ်န့ၣ်, အထဲပျိတမံၤဘၣ်ဟီၣ်န့ၣ်, ဒီးမ့ၢ်ဟီၣ်ဒီးက့ၤဟီၣ်ခူသူၣ်ဂီၤလီၤလၢဟံၣ်လီၤ. ပှၤဟီၣ်ဂၤန့ၣ်ဖဲလဲၣ်. ကဲဒီး ကၠီတကံတဲတၢ်က့ၤထီၣ်သီ တၢ်လဲၤမုၢ်ငါအီၤဒီး ဘၣ်တၢ်ဟးတကဲတၢ်ဟးဟီၣ်ခူသူၣ်လၢတၢ်လီၢ်ခံ, ဘၣ်ဒုးနထဲပျိဘၣ်နဟီၣ်ဘၣ်ဒုး, ညါကွၢ်တဘူၣ်ဘၣ်နီၤ. အန့ၣ်ပှၤထဲပျိဖိအဖှဲး. တၢ်နၤ, ဟါ, ဟဲ, ဟဲလ့, ဟဲလ့, မ့ၢ်ဒီးကွၢ်န့ၣ် ဟဲကွၢ်, ဟဲ. ပှၤမ့ၢ်, နဲတၢ်န့ၣ် နဲအံၤတမ့ၢ်ဘၣ်န့ၣ် တၢ်ခါန့ၣ် နိထွဲဘၣ်. အန့ၣ်မးကဲ မတၤ စလီတၢ်မံတမၤလီၤဖးဒဲး, အတဲတၢ်မၤလီၤ တလဲၤမၤလီၤယၤဘၣ်, ပှၤမ့ၢ်မၤလီၤန့ၣ်ဟဲ